ဒီပုၢ်ဒီဝဲၢ်ဂိၤမီၢ်သကိး သရၣ်သမါ ဖိဒိၣ်ကၢ်လံၤ ယခိၣ်ယနၢ်ကိးဒံကိးဂၤဒဲးနီၤ, တဟါညါခီဒီး ယဟဲဆ့ၣ်နီၤတၢ်လီၢ်တလိၣ်အံၤန့ၣ် အ view ကွၢ်ဖျါကၠိဂ့ၤဒိၣ်မးနီၤ လၢကစၢၢ်ခိၣ်တၢ်လီၢ် တၢ်လီၢ်လၢကစၢၢ်ခိၣ် ပစံးမးလၢဝၣ်ဒိၣ်ကျိနီၤ, ယဟဲလၢညါတဘျီလံနီၤ, ဘၣ်ဆၣ်သနာ်က့ တၢ်လၢတဟါညါယကဟဲတဲ ထုးဖျါထီၣ်တစဲးဖိဘၣ်ဃးလၢတၢ်ဆီတလဲအနံၣ် 10 လၢအပူၤကွံာ်နီၤ, လၢယဟဲက့ၤန့ၢ်ဖိစံးမါဖဲကစၢၢ်ခိၣ်ဒီး စိၤဆၢကတီၢ်ခါအံၤပူၤကွံာ် 2 နံၣ် 3 နံၣ်ဒီးတၢ်ဆီတလဲသ့ၣ်တဖၣ်န့ၣ် ကွၢ်ဝဲဒၣ်ဒီးထံဒီးသိန့ၣ်လီၤ. ဒီပုၢ်ဝဲၢ်သ့ၣ်နီၤ, ဘၣ်မတၤဒ်လၢတၢ်ဆီတလဲလဲၣ်နီၤ. ကွၢ်စူၣ်လီၤတၢ်ကွဲးနီၣ်ကဲး, ကစၢၢ်ခိၣ်အတၢ်ဆီတလဲနီၤ, တၢ်လၢယအဲၣ်ဒိးတဲန့ၣ် ဖဲလၢပကွၢ်ခါဒုး အ view ဖျါဂ့ၤဒိၣ်မးနီၤ, အဝဲ ထဲတကပၤလီၤလီၤန့ၣ် အိၣ်လၢသ့ၣ်ပှၢ် တၢ်မၤလီၢ်တခါ ဒီးကွၢ်လီၤကဒါတၢ်လၢပှၤစံၣ်ပူၤဒီးလၢ ဘူးလၢ သဝီပူၤမးနီၤ, ကတလၢဒူသဝီတစဲးဖိဒီးတၢ်လၢအလီၤဆီလၢနထံၣ်ဘၣ်န့ၣ် နကသ့ၣ်ညါနီၤ. ကစၢၢ်ဖးသူတခါဒုးမ့ၢ်ဒၣ်ဒ်ပှၢ်လီၤနီၤ, ဘၣ်ဆၣ်သနာ်က့ ကစၢၢ်ခိၣ်အတၢ်ဆီတလဲနီၤ အနံၣ် 10 လၢပူၤကွံာ်ဒီးခဲခါခါအံၤန့ၣ်နီၤ ကွၢ်ဝဲဒၣ်ထၢးန့ၣ်လီၤ. ဘၣ်မနုၤလၢတၢ်ဆီတလဲသးဘၣ်အိၣ်ထီၣ်လဲၣ်, ဆီတလဲသးစံးတၢ်လဲၣ်နီၤ, အဝဲဒၣ်ပှၢ်တအိၣ်လၢၤဘၣ်. ထံနၢ်ထံကျိၤက့ပှၢ်သ့ၣ်တဖၣ်န့ၣ် နဃုအီၤတဘၣ်လၢၤဘၣ်နီၤ, လၢတၢ်ဖံးအီၣ်မၤအီၣ်အကျိၤအလီၢ်ကျဲသ့ၣ်တဖၣ်, ဘၣ်မတၤလဲၣ် ဘၣ်က့ၤထဲလၢ သ့ၣ်ပှၢ်အတၢ်လီၢ်တၢ်ကျဲလၢဘၣ်တၢ်ပာ်ပနီၣ်လၢ ပှၤတဘၣ်ဖဲး ပှၤတဘၣ်မၤဘၣ်ဒီး ပှၤသူၣ်သ့ၣ်ဒီးပှၤပၢၤဃာ်ဝဲ အိၣ်လၢသ့ၣ်ပှၢ်အတၢ်ကွဲးနီၣ်ပူၤခဲလၢာ်ဒူၣ်န့ၣ် အဝဲကဲက့ၤဝဲက့ ကဲက့ၤဝဲပှၢ်နီၤ, ပထံၣ်ဘၣ်က့ၤပှၢ် မ့မ့ၢ်လၢဒူပူၤသဝီပူၤ ဒူသဝီခိၣ်ဃၢၤလၢ တၢ်ဖံးအီၣ်မၤအီၣ်အကျိၤကျဲသ့ၣ်တဖၣ် အလီၢ်ကျဲသ့ၣ်တဖၣ်န့ၣ် ကွၢ်ဝဲ နီၢ်မ့ၢ်ကစၢၢ်လၢ်လၢယအိၣ် ယတဲညီဖဲတီၤပျၢ်ဒ့လီၤနီၤ, တဲညီဖဲတီၤပျၢ်ဒ့လီၤ, တီၤပျၢ်ဒ့ မဲၢ်လီၤမူခံ, မဲၢ်လီၤမူကျိ တၢ်ဒူၣ်န့ၣ်မၤသး ပတဲဒ်လဲၣ်, သ့ၣ်လီၤဒူလီၤသနာ်က့နီၤ အိၣ်ဒံးဒီးတၢ်က့တၢ်ပှၢ်ဒံး လၢပူၤကွံာ်ဒုးမၤသးဒ်န့ၣ်စ့ၢ်ကီး ဘၣ်ဆၣ်သနာ်က့ ခဲခါဆၢကတီၢ်ခါအံၤန့ၣ် မၤသးလၢကစၢၢ်လၢ်လၢယအိၣ်တကပၤန့ၣ်ဒီး က့ပှၢ်အိၣ်ထီၣ်က့ၤဝဲတၢ်လီၢ်ထံကျိၤ ကိးဘိဒဲးဃၣ်ဃၣ်, ဘၣ်ဆၣ်တၢ်လီၢ်လၢကစၢၢ်ခိၣ်အံၤ စးထီၣ်အခိၣ်လ့ၤနၢ်ဒိလံနီၤ, စးထီၣ်ခိၣ်လ့ၤနၢ်ဒိလံ အဃိသတးန့ၣ် ယကဟဲတဲပၠးဂိၤမီၣ်တကိး ယပဲာ်ထံနီၤဖးတၢ်လီၤန့ၣ် တမ့ၢ်ယတဲဆါယပုၢ်ယဝဲၢ် တမ့ၢ်ယတဲဘၣ်ဒိဘၣ်ထံး ယဂိၤမီၣ်တကိး ယခိၣ်ယနၢ် ယဖိဒိၣ်ကၢ်လံၤလၢကစၢၢ်ခိၣ်တမ့ၢ်ဘၣ် ခီဖျိလၢတၢ်အိၣ်သးဆီတလဲဒီး အဝဲဒၣ် ပတဲဒ်လဲၣ် တၢ်ကဘၣ်ဆီတလဲသးဒီး ကဘၣ်ဆီတလဲဝဲန့ၣ် နတြီတန့ၢ်ဘၣ်တၢ်တခါအံၤနီၤ. ဒီးဂိၤမီၣ်တကိး နကထံၣ်ဘၣ်တၢ်ဂီၤနီၤ ခဲကီးတၢ်ဂီၤလၢဆီတလဲသးသ့ၣ်တဖၣ်လၢကစၢၢ်ခံကလိကျါ ဖးဖးယံာ်ယံာ် တလံၣ်ဒီးကးလဲၣ်နီၤ, ဖးယံာ်ဖးယီၢ်ညါနီၤ တၢ် ပတဲဒ်လဲၣ်နီၤ ပဒိၣ်န့ၣ် ကီၢ်ကၠီၣ်တဲၣ်ပဒိၣ်န့ၣ် အဝဲမၤဃံးထီၣ်ဝဲဒၣ် ပှၤကစၢၢ်ခိၣ်ဖိအဟီၣ်ခိၣ်တၢ်ဖံးအီၣ်မၤအီၣ်အလီၢ် မၤဃံးထီၣ်ဝဲတၢ်ဖံးအီၣ်မၤအီၣ်အလီၢ်တဘျီဃီန့ၣ်နီၤ, ပဒီပုၢ်ဝဲၢ်လၢကစၢၢ်ခိၣ်ကလိကျါ ပှၤဟဲထိၣ်န့ၢ်နၤ တၢ်ဖံးအီၣ်မၤအီၣ်အလီၢ်တနံၣ်နံၣ် ပှၤမၤလီၤအံၣ်န့ၢ်နၤတစဲးစဲး, ခံနံၣ်နံၣ်ဒီးပှၤမၤလီၤအံၣ်တစဲးစဲး, လၢတၢ်န့ၣ်အဃိန့ၣ် နၤဘၣ်မၤလီၤပျီ ယၤဘၣ်မၤလီၤပျီယၤနီၤ ခဲခါအံၤန့ၣ် တၢ်လီၤပျီတၢ် လၢကစၢၢ်ခိၣ်န့ၣ်မ့ၢ်ဝဲဒၣ် အဒိၣ်ကတၢၢ်န့ၣ်မ့ၢ်ဝဲဒၣ် ဘုခ့ကျိးန့ၣ်လီၤ. OK ဘုခ့ကျိးန့ၣ် ပကတဲမးလၢဘုခ့ကျိးအဂ့ၢ်န့ၣ် မ့ၢ်တၢ်လၢအဂ့ၤဒိၣ်မးလီၤ. အတၢတခါန့ၣ် တၢ်ကဲဘျုးလၢယပဲာ်ထံနီၤဖး လၢယတၢ်ဆိကမိၣ်ဒီးယတၢ်ကွၢ်ထံကွၢ်ဆးန့ၣ် တမ့ၢ်ထံယၤဘၣ်နီၤ. အတၢ်ကဲဘျုးတၢတခါန့ၣ်မ့ၢ်ဝဲဒၣ် ပတဲဒ်လဲၣ် အဝဲ လီၤဟိန့ၢ်က့ၤနဟီၣ်ခိၣ်လီၢ် ဒ်သိးလၢ ပှၤကတဲဒၣ်ဝဲစီၤကးဒိၣ်တဂၤ စီၤခးကဝီၤတဂၤအံၤန့ၣ် ကၠီၤသူမ့ၢ်ဂ့ၤ ကၠီၤဝါမ့ၢ်ဂ့ၤန့ၣ် အတၢ်လီၢ်နီၢ်အံၤနီၢ်အံၤန့ၣ်ဒီး တၢ်လီၢ်အိၣ်တဘ့ၣ်ဒီး နကသူၣ်အီၤဘုခ့ကျိးတဘ့ၣ်ခံဘ့ၣ်ဒီး ကသူၣ်ဝဲခံဘ့ၣ်သၢဘ့ၣ်ဒီး ကသူၣ်ဝဲသၢဘ့ၣ် တၢ်အိၣ်ဒီးဖိဒီးလံၤတမ့ၢ်ပှၤတဂၤဘၣ်. ခီဖျိလၢပဒိၣ်န့ၣ် မၤဃံးထီၣ် မၤလီၤအံၣ် ပှၤကစၢၢ်ခိၣ်ဖိ အဟီၣ်ခိၣ်တၢ်ဖံးအီၣ်မၤအီၣ်အလီၢ်အဃိန့ၣ် နၤဘၣ်ဂုာ်ယၤဘၣ်ဂုာ်က့ၤဝဲန့ၣ်လီၤ. နပျၢ်ထီၣ်ကွၢ်တစဲးဖိမ့ၢ်ထီၣ်တုၤလၢပှၢ်ဘျီန့ၣ် နဖဲးပှၤတအဲၣ်လၢၤဘၣ်. ဂိၤမီၣ်တကိးဒီပုၢ်ဒီဝဲၢ်သ့ၣ် ဘၣ်မတၤလဲၣ် အဝဲမ့ၢ်တၢ်မ့ၢ်တၢ်တီနီၤ လၢပဝဲကစၢၢ်ခိၣ်ဖိသ့ၣ်တဖၣ် ပပလၢၢ်ဘၣ်အီၤဒီး မ့ၢ်တၢ်တခါလၢ အဟဲဆီၣ်သနံးပှၤစ့ၢ်ကီးနီၤ. ဒီးဆူမဲာ်ညါပှၤတဟ့ၣ်ပှၤဟီၣ်ခိၣ်လံဘၣ်. ပှၤမၤဃံးပတၢ်လံ, ပှၤမ့ၢ်ဟ့ၣ်ပဟီၣ်ခိၣ်လံၤန့ၣ် တတဲဘၣ် ပှၤတဟ့ၣ်ပှၤဘၣ်. နီၢ်ကီၢ်န့ၣ် လၢခူပူၤဝ့ၢ်ပူၤဒီး ပတဲယၤလဲၣ် တၢ်လီၢ်လၢအလဲၤထီၣ်လဲၤထီတစဲးဖိန့ၣ် အဝဲတဂၤတဂၤအိၣ်ဒီးဟီၣ်ခိၣ်လံၤ, အတၢ်ဖံးအီၣ်မၤလီၢ် မ့မ့ၢ်ကံၣ်တလီၢ် မ့မ့ၢ်ဃုာ်တလီၢ်ဒီး ပှၤမၤန့ၢ်အီၤခဲလၢာ်ခဲဆ့ ကျိာ်တလီၢ်စ့ၢ်ကီး ဘၣ်ဆၣ်သနာ်က့ ပဝဲကစၢၢ်ခိၣ်ဖိန့ၣ်နီၤ ဘၣ်တၢ်ဆီၣ်သနံးပှၤဒီး ပမ့ၢ်တဲလိၤလိၤ ဘၣ်တၢ်ဖဲကွံာ်ပှၤ ပာ်ဆံးပှၤလၢတၢ်ချၢ ခီဖျိလၢတၢ်တဟ့ၣ်ပှၤဟီၣ်ခိၣ်လံၤဘၣ်န့ၣ်လီၤ. အဃိသတးန့ၣ် သ့ၣ်ညါ ဒ်သိးလၢခါဆူညါအဂီၢ် တၢ်ပနီၣ်ကအိၣ်လၢ နမၤအီၣ်ယမၤအီၣ် နတၢ်လီၢ်ယတၢ်လီၢ်အဃိသတးန့ၣ်နီၤ နၤဘၣ်ဂုာ်ယၤဘၣ်ဂုာ်ဝဲဒၣ်, ဒီးတၢ်လၢကဲထီၣ်သးန့ၣ် က့ၤပှၢ်ဒီး ပဃုအီၤတထံၣ်လၢၤဘၣ်နီၤ, ပဃုအီၤတထံၣ်လၢၤဘၣ်နီၤ, ပထံၣ်က့ၤဒၣ်တဲလၢပတဲဒ်သိး မ်သ့ၣ်ပှၢ်အတၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. တမ့ၢ်လၢပပှၤကညီကစၢၢ်ခိၣ်ဖိ အတၢ်ကမၣ်ဘၣ်, နီၢ်ကီၢ်န့ၣ် ကဲဝဲဒၣ် ကဲဝဲထီၣ်ဝဲဒၣ်ပဒိၣ်တၢ်ကမၣ်လၢ တၢ်ထဲသိးတုၤသိးလၢပှၤကီၢ်ကၠီၣ်တဲၣ်ဖိသ့ၣ်တဖၣ်န့ၣ် အတၢ်တအိၣ်ဘၣ်အဃိသတးန့ၣ် တၢ်ကဲထီၣ်ဝဲအသးလၢ ဒ်အံၤလီၤ. ယတဲတဘျုးဝီလံ, ပှၤကွၢ်ထီၣ်ဝဲလၢကစၢၢ်ကလိကျါန့ၣ် ဟ့ၣ်တၢ်ဒိန့ၣ် အီၤ ပဒိၣ်ပှၢ်ကွၢ်ထီၣ်ဝဲဟးယူၤဒီးကဘီယူၤဒီး မ့ၢ်ဂ့ၤဒီး ดาวเทียม လၢမူခိၣ်ဒီးဒိလီၤတၢ်ဂီၤမ့ၢ်ဂ့ၤန့ၣ် ဒီး satellite န့ၣ် အဝဲဆိ အဝဲသ့ၣ်ဒိလီၤတၢ်ဂီၤန့ၣ် ကွၢ်ဝဲအီၤ okay လီၤ တၢ်လီၢ်တပာ်အံၤ ပဟ့ၣ်အီၤဟီၣ်ခိၣ်တၢဟီၣ်ခိၣ်လံၤတသ့ဘၣ်လီၤ, ထုးထီၣ်န့ၢ်တသ့ဘၣ်. ဘၣ်ဆၣ်သ့ၣ်ညါဝဲစ့ၢ်ကီးဧါ, ပှၤဘၣ်အိၣ်မူ ပှၤဘၣ်ဂဲၤပျုၢ်ဂဲၤဆှး ဒီးပှၤဘၣ်မၤအီၣ်မၤအီန့ၣ် ပှၤအိၣ်လၢကစၢၢ်ကျါသ့ၣ်တဖၣ်အံၤန့ၣ် မ့ၢ်ဒၣ်ပှၤကညီဖိန့ၣ်လီၤ. တၢ်တခါအံၤ တၢ်ခွဲးတၢ်ယာ်တထ့သိးတုၤသိးဘၣ် ဂိၤမီၣ်တကိးနီၤ. နလဲၤသံကွၢ်တမ့ၢ်ထဲလၢ ကစၢၢ်ခိၣ်လၢယဟဲဒုးန့ၢ်ဒီပုၢ်ဝဲၢ်တစီၤအံၤဘၣ်နီၤ, တၢ်လီၢ်ကိးတီၤဒဲး လၢကဲလၢ ဘၣ်ဃးလၢကစၢၢ်ခိၣ်သ့ၣ်တဖၣ်န့ၣ် ဘၣ်တၢ်မၤဃံးထီၣ်ပတၢ်ဖံးအီၣ်မၤအီၣ်အကျိၤအကွာ်အလီၢ်ကျဲ, ဒီးဘၣ်တၢ်မၤလီၤအံၣ်ပတၢ် ခံမံၤတမံၤနီၤ, တပဟ့ၣ်ပှၤအလံာ်အလဲၢ်ဘၣ်အဃိသတးန့ၣ် တၢ်အုၣ်ကီၤသးတအိၣ်ဘၣ်အဃိသတးန့ၣ် အဝဲဒၣ်ပှၤကိးဂၤဒဲးန့ၣ် ဘၣ်ကျဲးစၢးဝဲဒၣ်လၢ ကမၤဒ်လဲၣ်ဒ်သိး ခါဆူညါပဟ့ၣ်တၢ်ဒိ, ခါဆူညါပဒိၣ်မ့ၢ်ဟ့ၣ်ဘၣ်ဖုးန့ၣ် တၢ်လီၢ်တၢ်ကျဲကအိၣ်ဒံးဝဲနီၤ, နမ့ၢ်တမၤလီၤပျီဒ်န့ၣ်ဘၣ်ဒီး တၢ်လီၢ်တၢ်ကျဲတအိၣ်ဘၣ်န့ၣ်လီၤ. တကဲထီၣ်နတၢ်လီၢ်လၢၤဘၣ်, ကဲထီၣ်က့ၤဝဲပဒိၣ်အတၢ်ခဲလၢာ်ခဲဆ့, တၢ်ထ့သိးတုၤသိးကွၢ်ဒီးထံဒီးသိလီၤ ဒီပုၢ်ဝဲၢ် နီၢ်ဂိၤမီၣ်တကိး ယကတိၤတၢ်တခါအံၤ မ့ၢ်တဘၣ်ဘၣ်ဖုးဘၣ်, ဒီပုၢ်ဒီဝဲၢ်ကစၢၢ်ခိၣ်ဖိအနၢ်ဘၣ်ဒီး comment ညါသ့နီၤ, သရၣ်, မ့ၢ်တမၤကၠီဒံနိ နတဲတၢ်ခါတဘၣ်မး, ယဆိကမိၣ်လၢ ပှၤအါဂၤတူၢ်လိာ်ဝဲကသ့ဘၣ်မတၤဒ်လဲၣ်, ခါအံၤဒီးလါပူၤကွံာ်, ယတတဲလၢနံၣ် 10 ဘၣ် ပူၤကွံာ် 5 နံၣ်န့ၣ် တၢ်ကွၢ်ဖးဒိၣ်ညါန့ၣ်လီၤ. တၢ်ကိၢ်ခါန့ၣ် ဒီပုၢ်ဝဲၢ်နဟဲထီၣ်လၢကစၢၢ်ခိၣ်န့ၣ် အဝဲန့ၣ်တထံၣ်သ့ၣ်ကဒုဝၣ်ကဒုလၢၤဘၣ်. ကိးဖဲတရ့ နဒိးစဲးကဲးမ့ၢ်ဂ့ၤ နဒိးကါမ့ၢ်ဂ့ၤ နကပလၢၢ်ဘၣ်တၢ်ကိၢ်အသဝံအသဟီၣ်သ့ၣ်တဖၣ်န့ၣ်လီၤ. နဃုက့ၤအီၤထံၣ်လၢသ့ၣ်ပှၢ်အတၢ်မၤနီၣ်မၤဃါသ့ၣ်တဖၣ်အံၤ အဝဲသ့ၣ်မၤနီၣ်ပၢပြးဝဲဒီးအဂ့ၤမး တၢ်တခါန့ၣ်အဂ့ၤ ဘၣ်ဆၣ်သနာ်က့ တၢ်လၢ ကီၢ်ကၠီၣ်တဲၣ်ပဒိၣ် ကြၢးမၤဝဲဒီးတမၤဘၣ်န့ၣ် မ့ၢ်ဝဲဒၣ်တၢ်တဟ့ၣ်တၢ်ခွဲးတၢ်ယာ်လၢ ဟီၣ်ခိၣ်အတၢ်မၤအီၣ်လီၢ်အတၢ်အုၣ်ကီၤသးန့ၣ် တအိၣ်ဘၣ်အဃိန့ၣ်နီၤ တအိၣ်ဘၣ်အဃိန့ၣ် ကဲထီၣ်ဝဲဒၣ်တၢ်နၤဂုၤယၤဂုၤဒီး ထံနၢ်ထံတိၤသ့ၣ်ဒိၣ်ဝၣ်ပှၢ်သ့ၣ်တဖၣ်န့ၣ် ဘၣ်တၢ်ကူၣ်လီၤကွံာ်အီၤ သ့ၣ်လၢအနံၣ် 50 60 မ့ၢ်ဂ့ၤ အနံၣ်လၢကယၤမ့ၢ်ဂ့ၤန့ၣ် နတထံၣ်အီၤလၢၤဘၣ် ခီဖျိလၢဘၣ်တၢ်ကူၣ်လီၤကွံာ်အီၤ ခီဖျိလၢ ဘၣ်တၢ်ကျဲးစၢး အပၢဝဲဒၣ်အတၢ်ဖံးအီၣ်မၤအီၣ်လီၢ်ဒ်သိးလၢ အဒိအတဲာ်ကအိၣ်ဒၣ်ဝဲ အလီၢ်ကျဲကအိၣ်ဒၣ်ဝဲန့ၣ်လီၤ. ဘၣ်မတၤဒ်လဲၣ် အဝဲသ့ၣ် နီၤ ပမ့ၢ်တမၤဒ်န့ၣ်ဘၣ်န့ၣ် ဒီပုၢ်ဝဲၢ်နီၤ ဝဲဒၣ် ပဟဲကွၢ်တၢ်တလိၣ်အံၤ ပှၤတဖျဲးနီတဘျီမး ပှၤတဟ့ၣ်နၤဘၣ်လီၤ. ဃံးထီၣ်ရူၤလီၤနီၤ တၢ်တလိၣ်အံၤနီၤ နဖျဲးအီၣ်မး လီၤပျီမး ပှၤဒိန့ၢ်နၤလၢ satellite လၢ ดาวเทียม ပှၤဒုးကွၢ်နၤ ပှၤဟဲအိးလီၤန့ၢ်နၤဘျီန့ၣ် တၢ်တလိၣ်အံၤတန့ၢ်ဘၣ်ဘျီန့ၣ် အတန့ၢ်ဘၣ်လီၤ. အခီဖျိယါန့ၣ်နီၤ အဃိန့ၣ် ကဲထီၣ်က့ၤဝဲတၢ်ကတိၤဆါပဒီပုၢ်ဝဲၢ်လၢကစၢၢ်ခိၣ်လၢပကဲပှၤကူပှၤကညီတကလုာ်လၢမၤဟးဂီၤက့ၤမၤဟးဂီၤပှၢ် နီၢ်ကီၢ်န့ၣ် တမ့ၢ်နီတစဲးဘၣ်, နီတစဲးဘၣ်. လၢတၢ်န့ၣ်အဃိန့ၣ် ခီဖျိလၢတၢ်ထ့သိးတုၤသိး တၢ်ဟ့ၣ်တၢ်ခွဲးတၢ်ယာ်တတုၤသိးဘၣ်အဃိသတးန့ၣ် တၢ်ကဲထီၣ်သးလၢမုၢ်မဆါတနံၤညါအံၤ 3 နံၣ်အတီၢ်ပူၤ ဆူညါန့ၣ် ကကွၢ်ဒီးဝဲ 5 နံၣ် 6 နံၣ် အနံၣ် 10 န့ၣ် လီၤဆီဒီးဖးဒိၣ်ညါနီၤ ဘၣ်တဘၣ် နတထံၣ်လၢၤအံၤ ဒ်သိးယ အိၣ်တၢ်လီၢ်ခံ background တခါအံၤလၢအတၢ်လၢဟ့ ပှၢ်လၢဟ့လၢၤဘၣ်, သ့ၣ်သ့ၣ်နီၤ အဝဲန့ၣ်မ့ၢ်တၢ်မ့ၢ်တၢ်တီလၢပသမၢအီၤတသ့ဘၣ်န့ၣ်လီၤနီၤ. OK နီၤ, မ့မ့ၢ်ဒ်န့ၣ်သၢပျၢၤလၢပကဲပှၤကညီလၢကစၢၢ်ခိၣ်ကလိကျါ ပတၢ်ပလၢၢ်ဘၣ်ဒီး ပတဒိးန့ၢ်တၢ်ထ့သိးတုၤသိးတၢ်ခွဲးတၢ်ယာ်လၢကီၢ်ကၠီၣ်တဲၣ်ပဒိၣ်ဘၣ်န့ၣ်နီၤ ကျဲဟးထီၣ်ကအိၣ်တဘိဘိစ့ၢ်ကီးဧါနီၤ ဒီပုၢ်ဝဲၢ်သ့ၣ်နီၤ, ယအဲၣ်ဒိးပဲာ်ထံနီၤဖးဝဲတစဲး ကျဲဟးထီၣ်န့ၣ်အိၣ်ဒၣ်ဃီ နီၤ အလိၣ်လၢပဝဲဒၣ် ပှၤကညီဖိသ့ၣ်တဖၣ်အံၤနီၤ အိၣ်လၢကစၢၢ်ခိၣ်ကလိကျါန့ၣ် မ့ၢ်ပအိၣ်ဒီးတၢ်ဃူတၢ်ဖိးယၤ, မ့ၢ်ပပာ်ဖျါထီၣ်ပသးကဘူၣ်စ့ၢ်ကီးဧါ, အဝဲန့ၣ်မ့ၢ်တၢ်လၢအလိၣ်ဒိၣ်နီၤ. ခဲခါအံၤန့ၣ် ပအိၣ်ဒီးတၢ်ဒိးသနံးထီၣ်သးလၢ ကဆီၣ်ထွဲမၤစၢၤပဒီပုၢ်ဒီဝဲၢ်န့ၣ် မ့ၢ်ဝဲဒၣ် ပတဲဒ်လဲၣ်နီၤ, ကညီလုၢ်လၢ်တၢ်ဆဲးတၢ်လၤလၢကီၢ်ကၠီၣ်တဲၣ်ပူၤ, ကၠီၣ်တဲၣ်ကိးဝဲ เครือข่ายกะเหรี่ยงเพื่อวัฒนธรรมและสิ่งแวดล้อมในประเทศไทย နီၤ, ကီၢ်ရ့ၣ်ကီၢ်ဘ့ၣ်ဒဲးအိၣ်, တၢ်လီၢ်ကီၢ်တီၤဒဲးအိၣ်နီၤ, အဝဲန့ၣ် တၢ်ဒိးသနံးသးတခါန့ၣ် အအိၣ်ထီၣ်ဝဲလၢ ဆီၣ်ထွဲပပှၤကညီဖိန့ၣ် ကမၤအီၣ်ဃုာ်နီၤ, ဖဲးအီၣ်ဃုာ် 3 နံၣ် 4 နံၣ် 5 နံၣ်, ပတဲတဝဲလၢညါန့ၣ် လၢပျၢၤန့ၣ် 7 နံၣ်မး, ဒီးဝီကၠီကဒီး ဖဲးအီၣ်ကဒီး ဒူယီၤထီၣ်ကးကးနးနး, အဝဲန့ၣ်မ့ၢ်တၢ် ပတဲယၤလဲၣ် တၢ်ဃ့န့ၢ်ပှၤတၢ်ခွဲးတၢ်ယာ်တခါန့ၣ် ပဒိးန့ၢ်အီၤလၢ ကီၢ်ကၠီၣ်တဲၣ်ပဒိၣ်လံနီၤ. ဘၣ်ဆၣ်သနာ်က့နီၤ, ပတဲယၤလဲၣ် တၢ်အိၣ်သးခါအံၤန့ၣ် အဲၣ်ဒိးဆီတလဲသး, ဒီးပဝဲပှၤကညီဖိသ့ၣ်တဖၣ်န့ၣ်နီၤ ပကတဲဒ်လဲၣ် ဘုခ့ကျိးကုၢ်ထီၣ်န့ၣ် ခီဖျိလၢ ပဒိၣ်ပပှၢ်က့လီၤ. ပမ့ၢ်တဲလိၤလိၤန့ၣ် ပှၤတထ့သ့ၣ်တဖၣ်န့ၣ် အဲၣ်ဒိးဆါဘုခ့ချံ အဲၣ်ဒိးပှ့ၤ, အဲၣ်ဒိးဆါကသံၣ်ခးနီၣ် အဲၣ်ဒိးဆါဝဲပှ့ၤန့ၣ်မး, ဒီးအဲၣ်ဒိးပှ့ၤကဒါက့ၤဝဲဒီး ဒုးကဲထီၣ်လၢဆၣ်ဖိကီၢ်ဖိအတၢ်အီၣ်ဧါ မတၤဒ်လဲၣ် ပှၤကညီတၢ်အီၣ်ဧါ ဒီဒူၣ်ဒီထၢအဃိသတးန့ၣ် ပှၤကညီဖိ လၢကစၢၢ်ကျါကလိကျါလၢအမၤအီၣ်ဘုခ့ကျိးသ့ၣ်တဖၣ်န့ၣ် အတၢ်မၠးတအိၣ်ဘၣ် ဒီပုၢ်ဝဲၢ်နီၤ. ယကတဲမးလိၤလိၤ ယမၤအီၣ်ဘၣ်ဘုခ့ကျိးတဘျုးနံၣ်ညါ, ဒီးယဒွးလီၤက့ၤ ယန့ၢ်တနံၣ်န့ၣ် အကထိလၢ 10 20 နီၤ ကၢ်ကတၢၢ်လီၤ. ဘၣ်ဆၣ်ယဒွးလီၤက့ၤန့ၣ် အဝဲဒၣ်ခီၣ်ငါန့ၣ် ယၤဒီးယမါခံဂၤလဲၤမၤဘုခ့န့ၣ် ယဒွးလီၤက့ၤ ယတၢ်ဘူးတၢ်လဲန့ၣ် တနံၤ 50 န့ၣ်မးန့ၣ် တကဲဘၣ် ဒီပုၢ်ဝဲၢ်သ့ၣ်နီၤ. ဘၣ်မနုၤလဲၣ်တကဲဘၣ်ဒီး ဒီပုၢ်ဝဲၢ်လၢကစၢၢ်ကျါကလိကျါ ဘၣ်ဂုာ်ဝဲဒီးဘၣ်ဖဲးထီၣ်ဘၣ်သူၣ်အီၣ်ဘုခ့လဲၣ်နီၤ. ခီဖျိလၢဒ်သိးယတဲန့ၣ်နီၤ အဝဲ လီၤပျံၤလၢပဒိၣ် တၢ်လီၤမ့ၢ်တလီၤပျီဘၣ်န့ၣ် မုၢ်တနံၤ ပဒိၣ်တဟ့ၣ်နၤတၢ်ခွဲးတၢ်ယာ်လၢနကပၢဟီၣ်ခိၣ်လီၢ်တခါန့ၣ် နကဟ့ၣ်လီၤနဖိတက့ၢ် နလံၤတက့ၢ် နပုၢ်တက့ၢ် နဝဲၢ်တက့ၢ် အခွဲးအယာ်တအိၣ်ဘၣ်အဃိန့ၣ် တၢ်မၤထီၣ်သးဒ်န့ၣ်န့ၣ်လီၤ. အဝဲဒၣ်ကဲဝဲဒၣ်စံးဝဲယဲတခါလၢ ကိးမံၤဖးဒိၣ်လၢကီၢ်ကၠီၣ်တဲၣ်ပူၤခံဖျၢၣ်လၢ အဝဲ ပတဲယၤလဲၣ် မၤဟးဂီၤက့ၤ မၤဟးဂီၤပှၢ် တမ့ၢ်ပှၤဒူပှၤသဝီဖိမၤဟးဂီၤဝဲဘၣ် ယတဲဘူးမးဝဲန့ၣ် သ့ၣ်ညါ ပှၤလၢထံၣ်ဃုာ်ဒီးယၤဒီး အဝဲ comment ယၤ like သ့ share သ့နီၤ. ဘၣ်မနုၤလၢကိးမုၢ်နံၤခံဖျၢၣ်န့ၣ် တၢ်တဖျၢၣ်န့ၣ်မ့ၢ် ကိးမုၢ်နံၤလၢ ယတပှ့ၤမံၤဘၣ် ခဲကီ ယတၢ်ကမၣ်ကထီၣ်ဒီး အဝဲမၤဆါတၢ်ချံတၢ်သၣ်ဒီး မၤဆါတၢ်အီၣ်တၢ်အီဘၣ် ဘၣ်ဃးလၢဘုခ့ ဒီးဒုးကဲထီၣ်ဝဲလၢကိၣ်ကမူၣ်ဒီးသၢစ့ၢ်ကီးလၢကီၢ်ချၢသ့ၣ်တဖၣ် အဝဲအတၢ်မၤခံမံၤတမံၤန့ၣ်နီၤ မ့ၢ်ဝဲဒၣ်ပှၤလၢအမၤလဲၢ်မၤကၤအီၣ်ကသံၣ်ကပၢ်အကိးမုၢ်နံၤသ့ၣ်တဖၣ် ဒီးဝဲအကိးမုၢ်နံၤသ့ၣ်တဖၣ်န့ၣ်လီၤ. အဃိသတးန့ၣ် နကတဲယၤလီၤ နကတဲလၢပကဲပှၤကစၢၢ်ခိၣ်ဖိ ပမၤဟးဂီၤက့ၤမၤဟးဂီၤပှၢ် နတဲတသ့, က့ၤကွၢ်က့ၤတၢ်ခီၣ်ထံးခီၣ်ဘိန့ၣ် ဘၣ်မတၤဒုလၢတၢ်ကဲထီၣ်သးဒ်အံၤလဲၣ်နီၤ. အဒိနမ့ၢ်ထိၣ်န့ၢ်ပှၤလီၤတံၢ်လီၤဆဲး ပှၤတဂၤအံၤအတၢ်အိၣ် 1 acre 2 acre, ပှၤတဂၤအံၤလီၤ ကၠီၤသူတဂၤလီၤ မ့ၢ်န့ၣ်န့ၣ် ကၠီၤဝါတဂၤအံၤလီၤ အိၣ်ဒီးအလံာ်အလဲၢ်မူမူနီၢ်နီၢ်, မတၤဂၤမ့ၢ်တလဲၤဟးမၤလီၤပျီ မၤဟးဂီၤက့ၤမၤဟးဂီၤပှၢ်ဘၣ်. ခီဖျိလၢ တၢ်အိၣ်သးလၢကီၢ်ကၠီၣ်တဲၣ်ပူၤလၢမုၢ်မဆါတနံၤအံၤန့ၣ် လၢကစၢၢ်ခိၣ် ကစၢၢ်ခိၣ်တၢ်အိၣ်မူ ပကစၢၢ်ခိၣ်ဖိန့ၣ် အတၢ်အိၣ်မူဘၣ်ထံးဘၣ်ဒိဒီးတဒိးန့ၢ်တၢ်ထ့သိးတုၤသိးဘၣ်အဃိသတးန့ၣ် က့ၤပှၤလီၤစှၤဝဲနီၤ. ယတတဲအါလၢၤဘၣ် ဘၣ်ဒီးယမ့ၢ်တဲအါတလၢန့ၣ် အဝဲကကဲထီၣ်တၢ် ပတဲဒ်လဲၣ် ပှၤကနၣ်တဘၣ်ဘၣ်ကအိၣ်မးနီၤ. ယဆိကမိၣ်မ့မ့ၢ်လၢ အဒီပုၢ်ဝဲၢ်ကညီအတၢ်ကဟုကယာ်က့ၤ အဝဲဒၣ် ထူသနူ လုၢ်လၢ်ထူသနူ လၢကီၢ်ကၠီၣ်တဲၣ်ပူၤ အတၢ်ကရၢကရိတခါန့ၣ် အကထံၣ်ဃုာ်ဝဲနီၤ. အကထံၣ်ဃုာ်ဝဲဘၣ်မတၤဒ်လဲၣ်လၢမၤစၢၤပှၤကစၢၢ်ခိၣ်ကလိကျါလၢ ဘၣ်လဲၤထီၣ်ရူထီၣ်ကးဘၣ်ဃုပီၢ်ရီသ့ၣ်တဖၣ် အဝဲသ့ၣ်ရဲၣ်ကျဲၤဝဲ ထီဘိတဘိယူၢ်ဃီဒီး လူၤတိစၢၤမၤစၢၤဝဲပှၤလၢအဘၣ်တၢ်ဆီၣ်တံၢ်မၤနၢၤ ဒ်န့ၣ်လၢမ့ၢ်ပှၤကညီမ့ၢ်ဂ့ၤ ကၠီသူဝဲကၠီဝါကွၢ်လၢအိၣ်လၢကစၢၢ်ခိၣ်လၢဘၣ်တၢ်ဆီၣ်တံၢ်မၤနၢၤန့ၣ် ပပှၤကညီအပှၤဘၣ်မူဘၣ်ဒါသ့ၣ်တဖၣ် ဆီလီၤဝဲအသး လၢကီၢ်ရ့ၣ်ကိးဘ့ၣ်ဒဲးန့ၣ်လီၤ. ခဲအံၤ ယကဟဲတဲပာ်စၢၤပှဲၤပှဲၤအံၤ ဒီးယကကွၢ်က့ၤ ဒီပုၢ်ဝဲၢ်မ့ၢ် ဟဲဃီၤ like share ယၤဒီး comment ယၤလၢအ plus တပၤန့ၣ် လၢဘီၣ် တဲကိးမ့တမ့ၢ်လၢကၢအံၤဘၣ်နီၤ, လၢဘီၣ်တပၤမ့ၢ်အိၣ်ဒီး ယကဆဲးတဲလၢ part 2 နီၤ, ဘၣ်မတၤဒ်လဲၣ် ယအဲၣ်ဒိးလၢဒီပုၢ်ဝဲၢ်ပကစၢၢ်ခိၣ်ဖိပှၤကညီသ့ၣ်တဖၣ် ကကၠီၣ်မဲာ်ကၠီၣ်နါ ဒီးကလူၤဃု အဝဲဒၣ်ခိၣ်နၢ်သ့ၣ်တဖၣ်လၢအဆီလီၤန့ၢ် ဘၣ်ဃးလၢလုၢ်လၢ်ထူသနူအတၢ်ဖံးတၢ်မၤအဝဲၤလီၢ်ခိၣ်သ့ၣ်န့ၣ် အိၣ်ဝဲဒၣ် ဒ်သိးယတဲန့ၣ် ကီၢ်ရ့ၣ်ကိးဘ့ၣ်ဒဲးဒီး ကၠီၣ်မဲာ်ကၠီၣ်နါ ဒီး အဝဲဒၣ်ဆဲးကျိးဒီးခိၣ်ဒီးနၢ် လၢနဒူသဝီခိၣ်နၢ်မ့ၢ်ဂ့ၤ နကရူၢ်ခိၣ်မ့ၢ်ဂ့ၤ ထီၣ်တုၤလၢကီၢ်ရ့ၣ်ခိၣ်မ့ၢ်ဂ့ၤ အဝဲန့ၣ် ကမ့ၢ်ဝဲဒၣ်ကျဲတဘိလၢ ကမၤစၢၤနၤ ဘၣ်ဃးလၢတၢ်မၤပနီၣ် ပမ့ၢ်တဲလၢတၢ်မၤပနီၣ် ခါန့ၣ် အိၣ်စ့ၢ်ကီးလၢ လၢဂ့ၢ်ဝီခွဲးယာ်န့ၣ် ဘၣ်ဃးလၢ ပတဲလၢတၢ်ဟးထိၣ်န့ၢ်တၢ်ဖံးအီၣ်မၤအီၣ်အလီၢ်ဒီး GPS န့ၣ် ပဒိၣ်ထုးထီၣ်န့ၢ်နၤဘၣ် ဘၣ်ဆၣ်သနာ်က့ ဂ့ၢ်ဝီခွဲးယာ်မၤစၢၤနၤလံဒီး နမ့ၢ်ကၠီၣ်မဲာ်ကၠီၣ်နါန့ၣ် နကဒိးန့ၢ်ဝဲတၢ်မၤနီၣ်တဘ့ၣ်န့ၣ် အအိၣ်ပှဲၤ anchor လၢ အိၣ်ပှဲၤ right လၢ ပတဲတဝၢ်ဒိမး မုၢ်တနံၤ ပဒိၣ်မ့ၢ်ဟဲထိၣ်ဝဲနီၢ်ကီၢ်ကီၢ်န့ၣ် နတၢ်အုၣ်သးဝဲကအိၣ်ဝဲဒၣ်ဒီး ကိၢ်ညါထီၣ်ဝဲဒၣ်ဖးဒိၣ် တၢ်အုၣ်သးဝဲမ့ၢ်တအိၣ်ဘၣ်န့ၣ် နတဲာ်ညါပှၤကညီတန့ၢ်ဘၣ်ဒီး မုၢ်တနံၤနလီၤတဲာ်လၢပှၤထၢၣ်ပူၤလီၤ. ဂိၤမီၣ်တကိးဒီပုၢ်ဒီဝဲၢ်သ့ၣ်နီၤ ဒီးတၢ်ဘျုးဒိၣ်မးလီၤ. စံးဘျုးဂိၤမီၣ်တကိးဒီပုၢ်ဒီဝဲၢ် ယဟဲက့ၤထီၣ် လၢမဟါတနံၤ တုၤလၢမုၢ်နၤ ခါခါအံၤန့ၣ် ဟဲက့ၤတုၤနၣ်ရံၣ် 10 ဒီး တနံၤညါဒီးတၢ်ချံၣ်ဒိၣ်မး ထးခိၣ်ဘ့ၣ်ဒီးဃဲဖး မဲာ်ဒီးဃဲဖး မ့ၢ်အီလုၢ်ထံတခါဒီး မ့ၢ်ကဘူၣ်ဒံးတဘူၣ်ဒံးတယၤတဘၣ်ဘၣ် ဘၣ်ဆၣ်သနာ်က့ အဝဲဒၣ်ခိၣ်သၣ်ဃံမ့ၢ်ဃံၣ်အါတလၢဒုး ဘၣ်အီလုၢ်အသးနီၤ အဝဲ တၢ်လီၢ်ကစၢၢ်ခိၣ်လၢဝၣ်ဒိၣ်ကျိတကပၤအံၤ တၢ်တချံၣ်ဒ်သိးတီၤပျၢ်ဒ့ မဲၢ်လီၤမၢဝဲ မဲၢ်လီၤမၢန့ၣ် တၢ်ချံၣ်တက့ၢ်ထံန့ၣ်ချံၣ် ဖဲအံၤန့ၣ် တၢ်တချံၣ်ဘၣ် ဘၣ်ဆၣ်ကလံၤဟဲအူန့ၣ် နဘ့ၣ်န့ၣ်ဃဲဖးခဲလၢာ်ခဲဆ့လီၤ. နဘၣ်ဖှူဒီး cream န့ၣ် cream တပၣ်ဘၣ်ဒီး ဃဲဖးဝဲန့ၣ် ထးခိၣ်ဘ့ၣ်ဃဲဖးလၢကၠီလံနီၤ. အဃိန့ၣ် မ့ၢ်တၢ်လီၢ်လၢအလီၤဆီလၢတၢ်လီၢ်ထီၣ်ထီဒီးကလံၤဆူၣ် ကလံၤဆူၣ် ဒီးပဆၢမုၢ်လၢ်လၢ ဆူညါဃီပက့ၤပပှၢ်ဒီး ကအိၣ်က့ၤနီၢ်ကီၢ်န့ၣ် ဒ်သိးလၢ ထံချၢကီၢ်ချၢန့ၣ် ပှၤတဂၤအဟီၣ်ခိၣ်လီၢ်အတၢ်လီၢ်တၢ်ကျဲန့ၣ် တလိၣ်လၢဖဲးလီၤပျီဧါနီၤ. အမ့ၢ်ဒ်ကဲပှၢ်န့ၣ် ဒ်ဂ့ၤအဝဲသ့ၣ်ပာ်က့ၤဝဲဒၣ် ပာ်က့ၤဝဲ ပာ်က့ၤကွၢ်ထီၣ်ဝဲ ဘၣ်ဆၣ်ပှၤတဂၤအံၤအတၢ်န့ၣ်လီၤ. ပှၤသ့ၣ်ညါကိးဂၤဒဲး တၢ်ဟ့ၣ်ခွဲးဟ့ၣ်ယာ်အီၤ တၢ်ဘျုးဒိၣ်မးလီၤနီၤ. ဒီး ဆၢမုၢ်လၢ်လၢနံၣ်သီလါသီနီၤ ဝဲဒၣ် ပတဲဒ်လဲၣ် တၢ်ထံတၢ်တီယွၤကအံးလီၤကွၢ်လီၤ ကဆိၣ်ဂ့ၤဒီပုၢ်ဒီဝဲၢ်ကိးဒံကိးဂၤဒဲး ဒီး မၤန့ၢ်အီၣ်ကဲပူၤဒုၣ်ပူၤဒါ နၢၤဒုၣ်နၢၤဒါပူၤဖျဲးဒီးတၢ်အၢတၢ်သီတၢ်ဟဲတဘၣ်က့ၤတလိၤဘၣ်သ့ၣ်တဖၣ်နီၤ. အဝဲမ့ၢ်ယတၢ်ဆၢဂ့ၤဒီပုၢ်ဝဲၢ် ဒီး ယူးယီၣ်ပာ်ကဲဘၣ်ဒီပုၢ်ဝဲၢ်လၢယသးဒီဖျၢၣ်ညါန့ၣ်လီၤ. တၢ်ဘျုး.